လၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ ဒီပုၢ်ဝဲၢ်သ့ၣ်, တနၤညါအံၤ ယအိၣ်ဒီးတၢ်ကစီၣ်တထီလၢကဲဆီဘၣ်တခါ, ဒီးတၢ်ကစီၣ်တခါအံၤန့ၣ်ဒီး ကွဲးလီၤဝဲဒၣ်အခိၣ်တီတဲဝဲဒၣ် သုးလၢတၢ်ဖီၣ်န့ၢ်အီၤ 68 ဂၤလၢအဃ့ဖျဲးထီၣ်ကွံာ် လၢကရံၣ်နံၤအစုပူၤအံၤ ယိၤဟ့ၣ်လီၤက့ၤအီၤဆူပယီၤသုးအစုပူၤ, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, ဒီးတၢ်ကစီၣ်တခါအံၤတဲဂုာ်တံၤဖိသကိးဖိလၢ အပူၤကွံာ်တဘျီခံဘျီလံ, လၢပယီၤသုးလၢဘၣ်တၢ်ဒုးဃာ်အီၤလၢကရံၣ်နံၤကီၢ်သ့ၣ်တဖၣ်န့ၣ်ဒီး အသုဝဲစံၣ်ထူၣ်ဖျဲးထီၣ်ကွံာ်ဝဲဒၣ်, အဃိန့ၣ်ဒီး ဒ်သိးဒီးကရံၣ်နံၤခိၣ်နၢ်တယာ်ပာ်စၢၤဝဲဒၣ်အသိးလီၤ. လၢပှၤသ့ၣ်တဖၣ်အံၤန့ၣ်ဒုး ကဘၣ်ခီဃီၤလၢယိၤကီၢ်တီတီ, ဘၣ်မနုၤအဃိသတးလဲၣ် မ့ၢ်စံၣ်လၢန့ၣ်တပၤန့ၣ်ဒုး တမ့ၢ်စံၣ်ဝဲဒၣ်ပူၤဘၣ်. အဃိသတးဒီးန့ၣ်ဒီး ဒ်သိးဒီးကရံၣ်နံၤခိၣ်နၢ်တယာ်ပာ်စၢၤဝဲဒၣ်အသိးန့ၣ်ဒီး အတၢ်ဘၣ်လီၤ. ပှၤသ့ၣ်တဖၣ်န့ၣ် ဟဲစံၣ်ဃီၤဝဲဒၣ်လၢယိၤကီၢ် ဘူးကလၢာ်ဃၣ်ဃၣ်ဃီ, အဃိသတးဒီးန့ၣ်ဒီး အးလီၤသးလၢယိၤစုပူၤဒီး ယိၤ ဟံးစုကွၢ်မဲာ်အသုဝဲသ့ၣ်တဖၣ်ဒီး က့ၤဟ့ၣ်လီၤကဒါက့ၤဝဲ လၢပယီၤအစုပူၤဖဲတၢ်တနံၤညါအံၤ, အဃိသတးဒီးန့ၣ်ဒီး က့ၤဘၣ်ဝဲဒၣ်လၢကစၢ်လီၢ်ကစၢ်ကျဲသ့န့ၣ် မ့ၢ်တဲလိၤလိၤ. တၢ်ကစီၣ်န့ၣ်ဒီး အခီၣ်ထံးခီၣ်ဘိန့ၣ် ဟဲဝဲဒၣ်လၢ Irrawaddy ကွဲးလီၤဝဲဒၣ်လါ January 27 သီ 2026 ဖဲတၢ်တနံၤညါအံၤလီၤ. ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢကရံၣ်နံၤကီၢ် တၢ်ဘၢၣ်စၢၤပၢဆှၢတၢ်ကီၣ်ကး IEC စုတီၤဖီလာ် မဲၢ်စဲး တၢ်ဒုးဃာ်အလီၢ် သုးလၢတၢ်ဖီၣ်န့ၢ်အီၤ 68 ဂၤ ဃ့ထူၣ်ဖျဲးကွံာ် ဒီးဃ့ခီဃီၤဝဲဆူ ယိၤကီၢ်တကပၤ, ဒီးဖဲမဟါတနံၤန့ၣ် ယိၤပှၤဘၣ်မူဘၣ်ဒါတဖၣ် အးလီၤက့ၤအီၤဆူပယီၤသုးတဖၣ်အအိၣ်အဂ့ၢ်န့ၣ် ကီၢ်ဆၢတၢ်ကစီၣ် ဂံၢ်ခီၣ်ထံးပှၤတဂၤစံးဝဲန့ၣ်လီၤ. တၢ်တခါတမ့ၢ်တနံၤညါအံၤဘၣ် ဝံသးစူၤ လၢမဟါတနံၤလံ တဲဝဲဒၣ် လၢမဟါတနံၤလံ ပယီၤသုးလၢဘၣ်တၢ်ဖီၣ်န့ၢ်အီၤ ဒီးအသုဝဲစံၣ်ထူၣ်ဖျဲးသ့ၣ်တဖၣ်န့ၣ်ဒီး လၢမဟါတနံၤလံ ယိၤက့ၤအးလီၤက့ၤ အသုဝဲသ့ၣ်တဖၣ်လၢအခိၣ်အနၢ်အစုပူၤလံ. ကွဲးဝဲဒၣ်ဆူမဲာ်ညါ တဲဝဲဒၣ်တၢ်ဆှၢပှၤတဘျီညါအံၤန့ၣ် လဲၤခီဖျိဝဲ ရၤမတံ မဲဆီးနီၣ်ဂံၢ် 2 တၢ်ရ့လိာ်မုာ်လိာ်အသိးန့ၣ် တၢ်ထံၣ်ဘၣ်လၢတၢ်မၤနီၣ်မၤဃါ တၢ်ဂီၤလၢအမ့ၢ်ပှၤအိၣ်ဃူ ဒီးရၤလီၤပယီၤသုးအသနူတဖၣ် အ Telegram channel အပူၤန့ၣ်လီၤ. အအိၣ်လၢန့ၣ်တပၤလၢ ခိၣ်ယွမ်တကပၤ မဲၢ်ဟီၣ်စီၤ ဒိးထီၣ်ဝဲဒၣ်ကါ ယဆိကမိၣ်ကမ့ၢ်ယိၤသုးဟဲက့ၤဆှၢဝဲဒၣ်လီၤ. ဒိးထီၣ်ဝဲဒၣ်ယိၤသုးကါန့ၣ်ဒီး ဟဲက့ၤဆှၢဝဲဒၣ်လၢမဲၢ်ဆီး တၢ်ရ့လိာ်မုာ်လိာ်အသိးခံဘိတဘိ တအးလီၤဝဲဒၣ်လၢန့ၣ်တကပၤဘၣ် လၢန့ၣ်တပၤဘၣ်ဒီး ယဆိကမိၣ်သး အတၢ်ဆဲးကျိးဆဲးကျၢဒီးပယီၤတညီဘၣ် တၢ်လၢန့ၣ်တပၤတၢ်ဒ်သိးဒီးပသ့ၣ်ညါအသိးန့ၣ် ထံဆၢကီၢ်ဆၢ ကရံၣ်နံၤ မၤဝဲတဲာ်တဲာ်လီၤ လၢန့ၣ်တပၤန့ၣ် ပၢဝဲဒၣ်လၢာ်လီၤ အဃိသတးဒီး ဆိကမိၣ်သး အကျဲလီၤဟိလၢ ကထံၣ်လိာ်သးဒီးပယီၤတသ့ဘၣ် ကျဲတအိၣ်ဘၣ်မး အခီပညီန့ၣ် အဃိသတးဒီးန့ၣ်ဒီး တၢ်လီၤဟိန့ၢ်အီၤလၢမဲၢ်ဆီးတတီၤဒီး အဝဲဟဲဟ့ၣ်လီၤက့ၤဝဲဒၣ်လၢမဲၢ်ဆီးတကပၤန့ၣ်ယါဒီး ပှၤလၢအပာ်ဖျါထီၣ်တၢ်န့ၣ် ပှၤလၢ အအိၣ်တပၤဃီလၢပယီၤသုးလီၤ. ဝံၤဘျီန့ၣ်ဒီး ကွဲးဝဲဒၣ်ဆူမဲာ်ညါတစဲးကဒီး တၢ်ကစီၣ်တခါဒ်သိးယတဲဖဲမုၢ်ကီၢ်န့ၣ်တထီဘၣ် ကွဲးဝဲဒၣ်ကကးအံၤ တဲဝဲဒၣ် ပှၤလၢဘၣ်တၢ်ဖီၣ်န့ၢ်အီၤ ဒီးပာ်လီၤတၢ်စုကဝဲၤလၢတၢ်ဒုးပူၤ ကအိၣ်ပှၤအဂၤ 80 အံၤ ဖဲလါ January 18 သီ 18 သီ ဂီၤထၢၣ် 3 အကတီၢ်န့ၣ် ဖဲမဲၢ်စဲးတၢ်ဒုးဃာ်အလီၢ်န့ၣ် အဝဲသ့ၣ်ဘၢၣ်ဖျိဝဲတၢ်ဒုးဃာ်ကပိာ် ဒီးဃ့ထူၣ်ဖျဲးကွံာ်ဝဲန့ၣ်လီၤ. တၢ်တခါန့ၣ်ဒုးတၢ် ယဆိကမိၣ်သးတၢ်ဒုးဃာ်အလီၢ် လၢန့ၣ်တကပၤဒုး လၢတၢ်လီၢ်ကိးတီၤဒဲးလီၤ. ယဆိကမိၣ်သးလၢ တၢ်ဃံးဃီၣ်ဒီးဒ်သိးဒီး ယိၤလၢဒုးဃာ်တၢ်လၢထးသွဲပူၤဒုး ယဆိကမိၣ်သးပတီၢ်ဒုးန့ၣ်တအိၣ်ဘၣ်အဃိသတးဒီးန့ၣ်ဒီး ပနၢ်ပၢၢ်သ့လီၤ တၢ်တခါန့ၣ်နီၤ တၢ်လီၤဖျဲၣ်လီၤဟိဒုးကအိၣ်ဒၣ်ဃီတစဲးတမှဲ ဝံၤဘျီန့ၣ်ဒီး ကွဲးဝဲဒၣ်ဖဲတၢ်ဘၢၣ်ဖျိဃိာ်အဆၢကတီၢ်န့ၣ် ပၣ်ဃုာ်ဒီးပှၤမၤတၢ်ဖိ လၢအမူဒါအိၣ် လၢတၢ်ဒုးဃာ်အလီၢ်ဝဲန့ၣ်အပူၤတဂၤ, ဒီးအဝဲသ့ၣ်စိာ်ဃုာ်ဒီးကျိခွံခိၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ပှၤလၢ ဝံသးစူၤ ပှၤလၢအဘၢၣ်ဖျိဃိာ် ဒီးဃ့ပူၤအသးတဖၣ် ကရံၣ်နံၤတၢ်ပၢဆှၢသုးတဖၣ် လူၤဃုဖီၣ်က့ၤအီၤန့ၢ်က့ၤ 13 ဂၤ, ဒီးကျိယဲၢ်ခိၣ်, ဒီးဘၣ်ဃးဒီးတၢ်ဆဲးလူၤဃုဖီၣ်တၢ်အံၤ ဘၣ်တၢ်ပတုာ်ကွံာ်အီၤလံအဂ့ၢ်န့ၣ် IEC တကပၤစံးဝဲန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ဒီးအတၢ်န့ၣ်ဒုးလၢထီၣ်ဃၣ်ဃၣ်လီၤ. ဒီးဖီၣ်န့ၢ်ကဒါက့ၤဝဲ 13 ဂၤ, ဒီးကျိန့ၣ်ယဲၢ်ခိၣ်, ခီပညီကျိန့ၣ် လီၤမၢ်ဒံးလွံၢ်ခိၣ်ဒံး, မ့မ့ၢ်လၢအဂၤသ့ၣ်တဖၣ်န့ၣ်ဒီးတလိၣ်ဃုလၢၤဘၣ်, တၢ်ဟဲစံၣ်ဃီၤလၢယိၤကီၢ်ပူၤလၢာ်လီၤ. အဃိသတးဒီးန့ၣ်ဒီး အဝဲန့ၣ်မ့ၢ်ဝဲဒၣ် တၢ်ကဲထီၣ်ဝဲဒၣ်အသးလၢန့ၣ်တကပၤ, ဒီးကဲထီၣ်ဝံၤဘျီန့ၣ်ဒီး ကတၢၢ်တၢ်တမီၣ်အံၤလီၤ. ယဆိကမိၣ်သးတၢ်ဝံၤလံဒီး ပယီၤအဝံသးစူၤယိၤက့ၤအါန့ၢ်က့ၤအီၤလၢအသုဝဲသ့ၣ်တဖၣ် လၢအဝဲန့ၣ်တကပၤလၢရၤမတံ တကပၤဝံၤလၢာ်လံ. အဃိသတးဒီးန့ၣ်ဒီး တၢ်စံၣ်ထူၣ်ဖျဲးဖဲန့ၣ်တဘျီန့ၣ်ဒီး အဂ့ၢ်အကျိၤဒ်ဆိကမိၣ်သး ကကတၢၢ်ဒၣ်တၢ်တမီၣ်အံၤလီၤ. အဝဲန့ၣ်ဒီးပဒုးသ့ၣ်ညါလီၤက့ၤပသး ခီဖျိလၢ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ကဲထီၣ်ဝံၤလံ, ဝံၤဘျီန့ၣ်ဒီး ဘၣ်တၢ်အးလီၤက့ၤအသုဝဲသ့ၣ်တဖၣ်လၢန့ၣ်ဝံၤလံစ့ၢ်ကီးန့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိသ့ၣ်တဖၣ်ထဲအံၤလီၤ. တၢ်ဘျုး.